နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်, တၢ်ကစီၣ်တခါအံၤန့ၣ် ကွဲးဝဲဒၣ်ထီတစဲးဖိ, အဃိသတးဒီးန့ၣ်ဒီး ယကတဲဂုာ်တံၤသကိးချ့တစဲး, အတၢ်ကစီၣ်ခိၣ်တီကွဲးဝဲဒၣ်လၢ อีก 10 วัน ยุติความช่วยเหลือด้านอาหารสุขภาพในค่ายผู้ลี้ภัย MWG จี้ สมช. เร่งออกแผนรองรับผ่อนปรนให้ออกมาทำงานนอกศูนย์พักพิง หวั่นภาระเรื่องงบประมาณสูง ผู้แทนมหาดไทยเผย องค์กรเอกชนร่วมกันลงขันปีละ 1,500 ล้านบาท အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ဆၢကတီၢ်အိၣ်တ့ၢ်ဒံးထဲ အသီ 10 လီၤ လၢတၢ်ကပတုာ်ကွံာ်ဝဲဒၣ်တၢ်အီၣ်တၢ်အီ ဒီးတၢ်ကွၢ်ထွဲတၢ်အိၣ်ဆူၣ်အိၣ်ချ့လၢဒဲကဝီၤပူၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ MWG ပှၤဘၣ်မူဘၣ်ဒါတဂၤ အဝဲဒၣ်ဆီၣ်တခူထီၣ်ဝဲဒၣ် စမช. အခံန့ၣ် တဲဝဲ နကဘၣ်ဟးဃုကျဲဟးထီၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ် ဒ်အမ့ၢ်ပှၤဒဲကဝီၤဖိသ့ၣ်တဖၣ် ကန့ၢ်ဟးထီၣ်ဃုဖံးဃုမၤဘၣ်လၢတၢ်ချၢ တဲဝဲဒၣ်ကကန့ၣ် ဘၣ်မတၤဒုဃိသတးလဲၣ် တဲဝဲဒၣ်တၢ်လၢာ်ဘူၣ်လၢာ်စ့ၤလၢတၢ်အံးထွဲကွၢ်ထွဲပှၤဒဲကဝီၤဖိတလါဒီးတလါန့ၣ် မ့ၢ်ကဲလၢအနီၣ်ဂံၢ်အါဒိၣ်မးန့ၣ်လီၤ. ဒီးအဝဲဒၣ်မဟါထၢလၢယိၤတကပၤန့ၣ်ဒီး ပာ်ဖျါထီၣ်ဝဲတနံၣ်ဘၣ်တနံၣ်န့ၣ် ကျိၣ်စ့လၢတၢ်အံးထွဲကွၢ်ထွဲဝဲဒၣ် ပှၤဒဲကဝီၤဖိအိၣ်လၢယိၤကီၢ်သ့ၣ်တဖၣ်န့ၣ် တနံၣ်န့ၣ် လီၤလၢလၢစ့ယိၤအကကွဲၢ် 1500 ဘးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21 နွံ 2025 န့ၣ်လီၤ. တၢ်ကစီၣ်ကွဲးဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 21 နွံ 2025 အံၤ တဲဝဲတၢ်ဆၢကတီၢ်လၢတၢ်ကပတုာ်ကွံာ်ဝဲဒၣ်တၢ်မၤစၢၤလၢတၢ်အီၣ်တၢ်အီတၢ်အိၣ်ဆူၣ်အိၣ်ချ့ အကျိၤအကျဲသ့ၣ်တဖၣ်လၢဒဲကဝီၤပူၤန့ၣ် တဲဝဲဒၣ် ကအိၣ်တ့ၢ်က့ၤဒၣ်တၢ်ထဲအသီ 10 လီၤ. လၢတၢ်ဒဲကဝီၤခွံဖျၢၣ်အပူၤမ့ၢ်နီၤ ကဘၣ်တၢ်ပတုာ်ကွံာ်ဝဲဒၣ် ဒီးတၢ်ပတုာ်ကွံာ်ဒၣ်တၢ်မၤစၢၤန့ၣ်ဒုး ဟဲဝဲဒၣ်အသးခီဖျိလၢအမဲရကၤကီၢ်ခိၣ် Donald Trump ပံးကွံာ်ဝဲဒၣ်တၢ်မၤစၢၤသ့ၣ်တဖၣ်လၢအပူၤကွံာ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကရၢကရိဒ်အမ့ၢ် TBC မ့ၢ်ဂ့ၤ IRC မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ်ဒီး လၢအံးထွဲကွၢ်ထွဲဝဲဒၣ်ပှၤဒဲကဝီၤဖိသ့ၣ်တဖၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်လဲၤတရံးအသးတသ့လၢၤစ့ၢ်ကီးဘၣ်တဲဝဲဒၣ် ဘၣ်မနုၤအဃိသတးလဲၣ် ပှၤဒဲကဝီၤဖိန့ၣ် လၢဒဲကဝီၤခွံဖျၢၣ် ပှၤနီၣ်ဂံၢ်တစှၤန့ၢ်ဒံးအဂၤတကလီၢ်ဘၣ်တဲဝဲ အဃိသတးဒီးန့ၣ် တၢ်အီၣ်တၢ်အီသ့ၣ်တဖၣ် ကပတုာ်ကွံာ်ဝဲဒၣ်အသးလၢပှၤသ့ၣ်တဖၣ်အံၤအဂီၢ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ် ကပိာ်ထွဲထီၣ်အခံန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် อดิศร เกิดมงคล အဝဲမ့ၢ်ဝဲဒၣ် MWG ပှၤ ဆဲးကျိးဆဲးကျၢတၢ်တဂၤ MWG န့ၣ် Migrant Working Group အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ် ဘၣ်ဃးဒီးပှၤဒဲကဝီၤဖိအတၢ်ဂ့ၢ်ကီတခါအံၤန့ၣ် လၢ စမช. တကပၤသနာ်က့ အဝဲပာ်ဖျါထီၣ်ဝဲဒၣ် လၢကမံးတံာ်အတၢ်အိၣ်ဖှိၣ် ဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢကမံးတံာ်သ့ၣ်တဖၣ်လၢဘျီၣ်ကရူၢ်ပူၤန့ၣ် အဝဲ စမช. န့ၣ် ပာ်ဖျါထီၣ်ဝဲဒၣ်လၢကဃုဆိထၢကျဲဆိဝဲဒၣ် ကျဲန့ၣ်အိၣ်ဝဲဒၣ်သၢဘိ, ကျဲန့ၣ်အခီပညီန့ၣ်ဒီး ဂ့ၢ်ဂီၢ်အူအကျဲတဘိ, ဒီးပတီၢ်ဖုၣ်အကျဲတဘိ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်တၢ်ဖံးစၢၤမၤစၢၤအံၤန့ၣ် အဝဲ နီၤဖးလီၤဝဲဒၣ်ဒ်သိးဒီးဂ့ၢ်ဂီၢ်အူ အတၢ်မၤစၢၤန့ၣ် အဝဲကဃ့ထီၣ်ဝဲ စမช. န့ၣ် ကပာ်ဖျါထီၣ်ဝဲဒၣ်လၢပဒိၣ် တဲဝဲ ဒ်သိးဒီး ကဃုန့ၢ်ဝဲဒၣ်တၢ်မၤစၢၤ လၢတၢ်အီၣ်တၢ်အီအဂီၢ် လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ, အဝဲန့ၣ်ဒီးတိခိၣ်တပတီၢ်, ဝံၤဘျီခံပတီၢ်တပတီၢ်န့ၣ်ဒီး တဲဝဲဒၣ်လၢကဘၣ်ဟ့ၣ်ဝဲဒၣ်အခွဲးလၢပှၤဒဲကဝီၤဖိသ့ၣ်တဖၣ်န့ၣ် ကဘၣ်ဟးထီၣ်ဃုဖံးအီၣ်မၤအီၣ်လၢတၢ်ချၢသ့, ဒီးသၢပတီၢ်တပတီၢ်န့ၣ် တၢ်တခါယဖးကွၢ်လံဘၣ်ဒီး တၢ်မုၢ်လၢ်တအဲၣ်အိၣ်ဒိၣ်ဒိၣ်လၢၤဘၣ်, တဲဝဲဒၣ်လၢကဘၣ်အိၣ်ခိးဝဲဒၣ်လၢကီၢ်သၢဘ့ၣ်တဘ့ၣ် ကတူၢ်လိာ်ပှၤဒဲကဝီၤဖိသ့ၣ်တဖၣ်, ဒ်သိးဒီးကလဲၤဘၣ်လၢကီၢ်သၢဘ့ၣ်တဘ့ၣ် မ့တမ့ၢ်ဘၣ်ဃီန့ၣ် ကဘၣ်မၢဝဲဒၣ်ပှၤဒဲကဝီၤဖိသ့ၣ်တဖၣ်အံၤ က့ၤကဒါက့ၤဆူထံကီၢ်လၢအသုဝဲဟဲဝဲဒၣ်န့ၣ်လီၤ. အဝဲန့ၣ်ကျဲအိၣ်ဝဲဒၣ်သၢဘိတဲဝဲဒၣ်, မ့မ့ၢ်ကျဲတိခိၣ်ကတၢၢ်တဘိန့ၣ် ဒုးခီပညီ စမช. န့ၣ်ဒီး ကဘၣ်ဃ့ထီၣ်ပဒိၣ်စ့လီၤ တဲညီလိၤလိၤ, ကဘၣ်လုၢ်အီၣ်လုၢ်အီကွၢ်ထွဲဆိဝဲဒၣ်လၢတၢ်ဆၢကတီၢ်ဖုၣ်ကိာ်ဖိ, မ့ၢ်ပှဲၤသီပှဲၤလါလဲၣ်ဃီန့ၣ်ဒုး ပတဲတဘၣ်ဘၣ်. အဝဲန့ၣ် စမช. ပာ်ဖျါထီၣ်ဝဲဒၣ် တၢ်ဂ့ၢ်န့ၣ်အိၣ်ဝဲဒၣ်သၢမျိုးန့ၣ်လီၤ. ဘၣ်ဃးဒီးတၢ်ဃဲၤလီၤဘှါစဲ တၢ်ကီတၢ်ခဲသ့ၣ်တဖၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး MWG အပှၤဆဲးကျိးဆဲးကျၢတၢ် อดิศร เกิดมงคล န့ၣ် အဝဲတဲဝဲဒၣ်ဘၣ်ဃးဒီးတၢ် ဟးထီၣ်ဖံးတၢ်မၤတၢ်လၢတၢ်ချၢလၢပှၤဒဲကဝီၤဖိသ့ၣ်တဖၣ်မ့ၢ် ကဟးပထီၣ်မၤဘၣ်တၢ်အဂီၢ်န့ၣ် တဲဝဲဒၣ်ကြၢးဘၣ်လၢပဟ့ၣ်အခွဲးဖးယံာ်လံ တဲဝဲ, ဘၣ်မနုၤအဃိသတးလဲၣ် တၢ်အီၣ်တၢ်အီ လၢတၢ်အီၣ်တၢ်အီတကပၤဒီး လၢဆူၣ်ချ့တကပၤလၢ TBC ဒီး IRC မၤစၢၤဝဲဒၣ်န့ၣ် တလါတလါန့ၣ်ဒီး မ့ၢ်တၢ်လၢအလၢာ်ဘူၣ်လၢာ်စ့ၤအါမး. အဃိန့ၣ် တဲဝဲဒၣ် ပမ့ၢ်မၢပှၤဒဲကဝီၤဖိသ့ၣ်တဖၣ် ဟးထီၣ်ဘၣ်လၢတၢ်ချၢန့ၣ်ဒီး ကကဲဝဲဒၣ်တၢ် မၤလီၤစှၤဝဲဒၣ် TBC မ့ၢ်ဂ့ၤ IRC မ့ၢ်ဂ့ၤ အတၢ်ဝံတၢ်ယိးဖးဒိၣ်ညါ ဘၣ်ဆၣ်သနာ်က့ဒီးန့ၣ်ဒီး လၢအပူၤကွံာ်န့ၣ် တဲဝဲဒၣ် တၢ်ကပျဲဟးထီၣ်ဝဲဒၣ်ပှၤဒဲကဝီၤဖိလၢဟးဖံးတၢ်မၤတၢ်လၢတၢ်ချၢန့ၣ် တဘၣ်တၢ်ပာ်ပနီၣ်ဃာ်ဝဲဒၣ်လၢတၢ်ဂ့ၢ်လၢအရ့ဒိၣ်ဘၣ်. အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဖးထီဖးယွဲၢ်ဒ်အံၤန့ၣ်လီၤ. အဃိသတးဒီးန့ၣ်ဒီး ခဲခါအံၤန့ၣ် ဒုးတဲပဘၣ်အိၣ်ခိးကွၢ်လီၤ လၢစီၤမီဆီတကပၤန့ၣ် တၢ်အခီပညီတၢ်ဘၣ်ဃးဒီး ထံကီၢ်တၢ်ဂၢၢ်တၢ်ကျၢၤလိၤလိၤလီၤ စီၤမီဆီန့ၣ် ပအိၣ်ခိးကွၢ်ကဒါက့ၤလၢစီၤမီဆီလီၤ တဲဝဲဒၣ်မ့ၢ်ကဖံးကမၤဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤကကလဲၣ်န့ၣ်လီၤ. ဝံၤဘျီန့ၣ် အဝဲ MWG အပှၤဘၣ်မူဘၣ်ဒါ Edison စံးကဒီးဝဲဒၣ်ကကအံၤ တဲဝဲဒၣ်တၢ် ကိးဝဲဒၣ်လၢ ผ่อนปรน တၢ်လၢ ผ่อนปรน န့ၣ်ဒီး အခီပညီဟ့ၣ်အခွဲး တစိၢ်တလီၢ်လၢပှၤဒဲကဝီၤဖိသ့ၣ်တဖၣ်လၢကဟးမၤဘၣ်လၢ ကဟးဃုဖံးဃုမၤဘၣ်လၢတၢ်ချၢန့ၣ် ပသူအီၤကျိၤအကျဲဒ်အံၤသ့လီၤ. ဒ်သိးဒီးပသူ ပှၤလၢအဟဲနုာ်လီၤလၢယိၤကီၢ် ပကိးဝဲဒၣ် พรบคนเข้าเมือง ဒ်သိးဒီး ตม. တၢ်မၤနီၣ်မၤဃါအသိးန့ၣ် တဲဝဲပသူဒီးပှၤဒဲကဝီၤဖိသ့ၣ်တဖၣ် ဒ်န့ၣ်သ့စ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်ပကဘၣ်ပာ်ပနီၣ်လၢပှၤဒဲကဝီၤဖိသ့ၣ်တဖၣ်န့ၣ် မၤသးဒ်သိးဒီးပှၤလၢ ตม. ပာ်ပနီၣ်ဃာ်လၢပှၤသ့ၣ်တဖၣ်အံၤ ကဘၣ်တၢ်ဆှၢက့ၤအီၤ ဘၣ်ဆၣ်သနာ်က့ ဖဲတၢ်တချုးဆှၢက့ၤအီၤဒံးဘၣ်အဆၢကတီၢ်ခါန့ၣ်ဒီး ပှၤသ့ၣ်တဖၣ်အံၤန့ၣ် တၢ်ဟ့ၣ်အခွဲးလၢကဟးဃုဖံးဃုမၤ တမံၤဂ့ၤတလၢ်ဂ့ၤ တဲဝဲဒၣ်ပဒိၣ်ကဘၣ်ထုးထီၣ်တၢ်ကလုၢ် ဟ့ၣ်အခွဲးလၢပှၤသ့ၣ်တဖၣ်အံၤ ကဟးထီၣ်မၤဘၣ်တၢ်လၢတၢ်ချၢသ့ဝံၤမး တဲဝဲဒၣ် အန့ၣ်မးန့ၣ်ဒီး တၢ်ခဲလၢာ်ခဲဆ့ ကလဲၤတရံးဝဲဒၣ်အသးဆူမဲာ်ညါတပတီၢ်သ့န့ၣ်လီၤ. တၢ်လၢတၢ်ဟးထီၣ်မၤတၢ်လၢတၢ်ချၢန့ၣ် တဲဝဲဒၣ် ကွဲးဝဲဒၣ်ကကအံၤ ซึ่งกำหนดว่าออกมาทำงานโดยให้นายจ้างมาแจ้งความต้องการ တၢ်လဲၤထီၣ်ဖံးတၢ်မၤတၢ်လၢတၢ်ချၢန့ၣ်ဒီး အခီပညီပှၤလၢအကဲတထ့သ့ၣ်တဖၣ်န့ၣ် ကဘၣ်ပာ်ဖျါထီၣ် အတၢ်လိၣ်ဘၣ်ကဲ ယလိၣ်ဘၣ်ပှၤဒဲကဝီၤဖိလၢကလဲၤမၤန့ၢ် ယဘုခ့ကျိာ်အဂၤ 30 တနံၤညါဟ့ၣ်တၢ်ဒိကကန့ၣ် အဃိသတးဒီးန့ၣ် တဲဝဲဒၣ်မ့ၢ်မၤဝဲဒၣ်ဒ်န့ၣ်ဒီးသ့စ့ၢ်ကီးလီၤ. မ့တမ့ၢ်ဘၣ်ဃီန့ၣ် မၢပှၤဒဲကဝီၤဖိသ့ၣ်တဖၣ်လၢဃုဖံးဃုမၤ န့ၢ်တၢ်ဖံးတၢ်မၤဝံၤလီၤတံၢ်လီၤဆဲးလံဝံၤမးန့ၣ် ဟဲက့ၤဒုးသ့ၣ်ညါကဒါက့ၤပှၤဘၣ်မူဘၣ်ဒါလၢ ယလဲၤမၤတၢ်လၢတၢ်လီၢ်အဝဲန့ၣ်ဒီး ယဖံးတၢ်မၤတၢ်မတၤဒုလဲၣ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤအလီၢ်ကျဲကဘၣ်တၢ်မၤနီၣ်မၤဃါဃာ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ တဲဝဲဒၣ် ทุกวันนี้คนในค่ายก็ออกมาทำงานอยู่แล้ว เขามีเครือข่ายช่วยกันอยู่แล้ว เพียงแต่ในแง่นโยบายรัฐบอกเช่นนั้นไม่ได้ เพราะห้ามเขาออกจากค่าย တဲဝဲအနီၢ်ကီၢ်န့ၣ်ဒုး ပှၤဒဲကဝီၤဖိသ့ၣ်တဖၣ်လၢအသုဝဲဟးထီၣ်ဃုဖံးဃုမၤန့ၣ် အအိၣ်ပာ်စၢၤတနီၤလံ. အသုဝဲသ့ၣ်တဖၣ်န့ၣ် အတၢ်ဆဲးကျိးဆဲးကျၢလိာ်သးအိၣ်လီၤ. တၢ်ဖံးတၢ်မၤလိၣ်ဖဲလဲၣ်ဖဲလဲၣ် ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢပဒိၣ်တဟ့ၣ်အခွဲးဒံးဘၣ် အိၣ်ဒီးတၢ်တြီဒံးအဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤ ကလဲၤဘၣ်ဝဲဒၣ်လၢတၢ်သဘျ့ဘျ့ဘျ့ဆှီဆှီအဂီၢ်န့ၣ် လဲၤဝဲဒၣ်တသ့ဘၣ်. အဃိသတးဒီးန့ၣ် ပဒိၣ်မ့ၢ်ဟ့ၣ်တၢ်ပျဲန့ၣ်ဒီး ကမ့ၢ်တၢ်လၢအဂ့ၤလီၤ တဲဝဲဒၣ်. ခီပညီဟးထီၣ်တဘျီန့ၣ်ဒီး ကဟးထီၣ်ပှဲၤသီလဲၣ်, ကဟးထီၣ်ပှဲၤလါလဲၣ်. ဝံၤအတၢ်ဆၢကတီၢ်မ့ၢ်ဘၣ်န့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်ဟဲက့ၤပာ်ဖျါထီၣ်သးလၢပဒိၣ်အအိၣ် အဝဲန့ၣ် MWG Edison အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ကကန့ၣ်န့ၣ်လီၤ. အဝဲအံၤဒီးမ့ၢ်ကဒီးဝဲဒၣ်ပှၤတဂၤ လၢအဝဲဒၣ်အထံၣ်စ့ၢ်ကီးဝဲဒၣ် ပှၤဒဲကဝီၤဖိအတၢ်ကီတၢ်ခဲသ့ၣ်တဖၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးအဝဲစံးကဒီးဝဲဒၣ်ကကအံၤ တဲဝဲဒၣ်တၢ်ဟ့ၣ်ပှၤဒဲကဝီၤဖိသ့ၣ်တဖၣ် အခွဲးလၢကဟးမၤထီၣ်တၢ်ဖံးတၢ်မၤလၢတၢ်ချၢန့ၣ် တဲဝဲဒၣ် จะไม่สามารถแย่งงานคนไทย เพราะมีหลายกิจการที่ยังขาดแคลนแรงงาน และเชื่อว่าคนกลุ่มนี้ก็ไม่เป็นอันตรายใดๆ တဲဝဲဒၣ်မ့မ့ၢ်လၢနမ့ၢ်ဘၣ်ယိၣ်လၢပှၤသ့ၣ်တဖၣ်ကဂုာ်န့ၢ်ပှၤကီၢ်ကၠီၣ်တဲၣ်ဖိ အတၢ်ဖံးတၢ်မၤအဂီၢ်န့ၣ် တလိၣ်ဆိကမိၣ်ဘၣ် တဲဝဲ. ဘၣ်မနုၤအဃိသတးလဲၣ် တၢ်လၢယိၤကီၢ်ပူၤတၢ်ဖံးတၢ်မၤအါမျိုး လၢပှၤယိၤကီၢ်ကၠီးမၣ်ပိာ်တ့ၢ်သ့ၣ်တဖၣ်တမၤဝဲဒၣ်ဘၣ် တဲဝဲဒၣ်. ဒီးနသုတဘၣ်ပျံၤစ့ၢ်ကီးပှၤတဒူၣ်အံၤဘၣ်. ပှၤတဒူၣ်အံၤတနီၤကဆိကမိၣ်ဒၣ်အ့ မ့ၢ်ကဟဲမၤသံမၤဝီဘၣ်ဖုးပှၤ တလိၣ်ဆိကမိၣ်ကန့ၣ်ဘၣ်. အသုဝဲသ့ၣ်တဖၣ်န့ၣ် တဲဝဲဒၣ်မ့မ့ၢ်ပှၤဒုက္ခသည် ဘၣ်ဆၣ်သနာ်က့ အသုဝဲတမ့ၢ်ပှၤစိာ်တၢ်စုကဝဲၤ လၢအဟးခးတၢ်သ့ၣ်တဖၣ်ဘၣ်. မ့ၢ်ဒၣ်ပှၤပတီၢ်မုၢ်ဖိ ชาวบ้านธรรมดา တဲဝဲဒၣ် ပှၤယိယိဖိလၢဘၣ်စံၣ်တၢ်ဒုးဒီးဘၣ်ဟဲအိၣ်ကဒုလၢယိၤကီၢ်ပူၤလီၤ. ပှၤသ့ၣ်တဖၣ်အံၤန့ၣ် အိၣ်ဒီးအဖိအလံၤဟဲအိၣ်ဖျဲၣ်ထီၣ်လၢကီၢ်ကၠီၣ်တဲၣ်ပူၤဒီးဒိၣ်ထီၣ်လၢဒဲကဝီၤပူၤ တဲဝဲ. အဃိသတးဒီးန့ၣ် မ့ၢ်ဘၣ်ဃးဒီးတၢ်ဆှုၣ်မဲာ်ကဲၤမဲာ် တၢ်ကီတၢ်ခဲလၢကဒုးကဲထီၣ်ဝဲဒၣ်ပှၤယိၤကီၢ်အဂီၢ်န့ၣ် အတအိၣ်ဘၣ် တဲဝဲ. ဘၣ်မနုၤဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤ အိၣ်ဖျဲၣ်ထီၣ်လၢယိၤကီၢ် အသးစဲလၢယိၤကီၢ်တကပၤန့ၣ်လီၤ. ကွဲးဝဲဒၣ် เขาเกิดในค่าย ทำให้ผูกพันกับคนไทย มีอยู่ในตัวอยู่แล้ว เรื่องนี้ไม่น่ากังวล ยิ่งให้พวกเขาเข้าสู่ระบบก็ยิ่งดี จะปลอดภัยมากขึ้น ดีกว่าปล่อยให้พวกเขาหนีออกไปทำงานเอง เพราะไม่มีข้าวกิน တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အတၢ်သးစဲဒီးယိၤအိၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ပှၤသ့ၣ်တဖၣ်အံၤန့ၣ်ဒီး တဲဝဲဒၣ်မ့ၢ်နုာ်လီၤဘၣ်လၢပဒိၣ်အတၢ်ဟ့ၣ်အခွဲး လၢတၢ်မၤနီၣ်မၤဃါလၢကလဲၤထီၣ်ဖံးတၢ်မၤတၢ်လၢတၢ်ချၢန့ၣ် မ့ၢ်တၢ်လၢအဂ့ၤဒိၣ်ဒံး, ဂ့ၤန့ၢ်ဒံးလၢနပျၢ်ပူပှၤသ့ၣ်တဖၣ်လၢကလဲၤထီၣ်ဖံးတၢ်မၤတၢ်လၢတၢ်ချၢ ခီဖျိလၢတအီၣ်ဘၣ်မ့ၤတအီၣ်ဘၣ်ထံဘၣ်အဃိ, အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်န့ၢ်ဒံး လၢနတမၤနီၣ်မၤဃါဘၣ်ဘၣ်န့ၣ်လီၤ. အဝဲန့ၣ်ဒီး MWG အပှၤဘၣ်မူဘၣ်ဒါအကတိၤတၢ် ပှၤတဲတၢ်ခါယကနၣ်ဖးဘၣ်ညါ, ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် เท่าที่เห็นท่าทีของกระทรวงมหาดไทยเขาก็เห็นด้วย တဲဝဲဒၣ်လၢသးကွၢ်ကဒါက့ၤလၢမဟါထဲတကပၤလၢယိၤမ့ၢ်နီၤ, မၤသးဒ်သိးဒီးအဝဲကကျၢၢ်ကျးလီၤအခိၣ်ဘၣ်ဃးဒီးပှၤဒဲကဝီၤဖိကဟးမၤတၢ်လၢတၢ်ချၢစ့ၢ်ကီးလီၤ တဲဝဲ, เพราะมันถึงทางตันในการพึ่งพาต่างประเทศแล้ว တဲဝဲဒၣ်ဘၣ်မနုၤဃိသတးလဲၣ် ပှၤသ့ၣ်တဖၣ်အံၤန့ၣ် အကျဲကတၢၢ်, ကျဲကတၢၢ်လံ လၢကဒိးန့ၢ်ဘၣ်တၢ်မၤစၢၤအဂီၢ်န့ၣ် အကျဲကတၢၢ်လံ เพียงแต่เขาไม่สามารถมีนโยบายได้โดยตรง แต่ต้องพึ่งพา สมช. ที่ผมอยากเห็นคือมหาดไทย คนสำรวจประชากรในค่ายชัดเจน တဲဝဲဒၣ် ပှၤသ့ၣ်တဖၣ်အံၤန့ၣ်ဒီး ကြၢးဘၣ်လၢ สมช. န့ၣ် ဒီးမဟါထဲန့ၣ် တဲဝဲဒၣ်မၤနီၣ်မၤဃါပှၤသ့ၣ်တဖၣ်အံၤအနီၣ်ဂံၢ်နီၣ်ဒွး လၢဒဲကဝီၤပူၤမ့ၢ်လီၤတံၢ်လီၤဆဲးတစဲးဖိ เพราะขณะนี้คนที่อยู่ในระหว่างตัวเลขของรัฐกับมีอยู่จริงไม่ตรงกัน တဲဝဲဒၣ်ခဲခါအံၤဒီး ပှၤနီၣ်ဂံၢ်နီၣ်ဒွး လၢပဒိၣ်မၤနီၣ်မၤဃါဝဲ ဒီးပှၤလၢအအိၣ်လၢဒဲကဝီၤပူၤနီၢ်ကီၢ်န့ၣ် အနီၣ်ဂံၢ်တလိၤလိာ်သး အနီၣ်ဂံၢ်တလိၤလိာ်သးဘၣ် တဲဝဲဒၣ်. အဃိသတးဒီးန့ၣ်ဒီး ဘၣ်သးဟ့ၣ်ဝဲဒၣ်လၢမဟါထဲန့ၣ် မၤနီၣ်မၤဃါလီၤတံၢ်လီၤဆဲးပှၤသ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးတဘျီဒီး ဝံၤဘျီန့ၣ်ဒီး တၢ်မၤနီၣ်မၤဃါန့ၣ်ဒီး ခီပညီကဘၣ်မၤနီၣ်ဝဲဒၣ်လၢာ်လၢာ်ကၠီကၠီလီၤ. ခီပညီပှၤတဂၤအံၤန့ၣ် အမဲာ်အိၣ်ဖဲလဲၣ် အမဲာ်တကျ့အမဲာ်ဝံၤဧါ အနးဒ့ပူၤ လဲၤတဒ်သိးဘၣ်အခံပာ်လၢာ် ကန့ၣ်မ့ၢ် အမဲာ်ဝံၤတဘ့ၣ်အထးခိၣ်ကၢဧါ ဘၣ်ကွဲးနီၣ်ကွဲးဃါခဲလၢာ်ခဲဆ့လီၤ. တဲဝဲဒၣ် ဘၣ်မၤနီၣ်မၤဃါမ့ၢ်လီၤတံၢ်လီၤဆဲး တၢ်မ့ၢ်ကဲထီၣ်သးတမံၤမံၤန့ၣ် တဲဝဲဒၣ် နဟးဃုကဘၣ်နဟးဃုကညီအဂီၢ်န့ၣ်လီၤ. ဘၣ်မၤနီၣ်ပတီၢ်တုၤလၢန့ၣ်ညါ အခီပညီပှၤအစုနၢအဘိ 10 န့ၣ်ဒီး မ့ၢ်အတၢ်ဝံးပြးသးပှဲၤဘိလဲၣ် လၢအစုချၢန့ၣ်ဒီး မ့ၢ်အတၢ်ပူၤလီၢ်ပူၤကျဲ ကၢပျံၤကၢပျံၤအိၣ်တမံၤမံၤက့ဧါ အကိာ်ဘိလိၤအမဲာ်အိၣ်ပှဲၤဖျၢၣ်လဲၣ် မ့ၢ်သ့ကွဲးနီၣ် မ့ၢ်သ့ကွဲးနီၣ်ဃာ်ခဲလၢာ် အဲၣ်ဒိးတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ ပမ့ၢ်ဘၣ်ကွၢ်ကဒါက့ၤဒ်သိးဒီးမဟါထဲအတၢ်ပာ်ဖျါ လၢတၢ်အိၣ်ဖှိၣ်အပူၤန့ၣ် တဲဝဲဒၣ်လၢတၢ်အိၣ်ဖှိၣ်အဝံသးစူၤလၢဒဲကဝီၤပူၤ လွံၢ်ပှၤဒဲကဝီၤပူၤလၢကီၢ်ရ့ၣ် လွံၢ်ဘ့ၣ် ဒ်အမ့ၢ်တၢ် မဲၣ်ဟီၣ်စီၣ် ကၣ်စနဘူရံ ရၣ်ၡဘူရံ လၢမဟါထဲအတၢ်မၤနီၣ်န့ၣ် တဲဝဲဒၣ် ခီနီၤ ทั้งหมด 77,728 คน တဲဝဲဒၣ်ဂၤ 77,728 ဂၤ, မ့မ့ၢ်လၢ TBC ဃီန့ၣ် ပာ်ဖျါဝဲဒၣ်အိၣ်ဂၤတကလီ, အဝဲန့ၣ်ပှၤနီၣ်ဂံၢ်န့ၣ် စးထီၣ်လိၣ်အပူၤကွံာ်တုၤလၢတၢ်တနံၣ်ညါအံၤ တဲဝဲဒၣ် ဝံၤဘျီန့ၣ် တဲဝဲဒၣ်ပှၤဒဲကဝီၤဖိသ့ၣ်တဖၣ်လဲၤလၢထံဂုၤကီၢ်ဂၤလံန့ၣ် လဲၤကီၢ်သၢဘ့ၣ်တဘ့ၣ်လံ ပှၤနီၣ်ဂံၢ် 139,064 ဂၤ, ထံကီၢ်လၢအလဲၤဝဲဒၣ်သ့ၣ်တဖၣ်အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်ကီၢ်အမဲရကၤန့ၣ်လီၤ. ဒီးပှၤသ့ၣ်တဖၣ်အံၤ ဘၣ်တၢ်ဒုးက့ၤကဒါက့ၤလၢအထံအကီၢ်န့ၣ် 1039 ဂၤန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ တၢ်မၤနီၣ်မၤဃါသ့ၣ်တဖၣ်န့ၣ် အတလိၤလိာ်သးဘၣ် 70,000 ဘျဲၣ် လၢအဝဲဒၣ်ယိၤအပဒိၣ်မၤနီၣ် ဘၣ်ဆၣ်သနာ်က့ဒီးလၢ TBC မၤနီၣ်န့ၣ် ပှၤနီၣ်ဂံၢ်တကလီတဲဝဲဒၣ်ကကန့ၣ်, ဒီးယဆိကမိၣ်သးန့ၣ်ဒုး နပာ်ပနီၣ်ဃာ်လၢအသံတသ့ဘၣ်ကဒၣ်ယဲ တၢ်တခါအံၤ, ဒ်သိးဒီးအဝဲဒၣ် MWG အပှၤဟ့ၣ်ကူၣ်တၢ်တဂၤအံၤလီၤ တဲတၢ်န့ၣ်ယကနၣ်ဘၣ်လီၤ. တဲဝဲဒၣ်လၢနဘၣ်မၤနီၣ်မ့ၢ်လီၤတံၢ်လီၤဆဲးမး ပှၤတဂၤဒီးတဂၤ အခီပညီတၢ်ခံတၢ်နလဲၤဝဲနုာ်န့ၣ် နကသ့ၣ်ညါလီၤ. ခဲခါအံၤန့ၣ်မ့ၢ် အိၣ်ပှဲၤဂၤလဲၣ်, အန့ၣ်ဘၣ်န့ၣ် နကသ့ၣ်ညါဘၣ်တၢ်လီၤတံၢ် ဝံၤဘျီန့ၣ် တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကါအံၤ, ဘၣ်ဃးဒီးတၢ်ဖံးစၢၤမၤစၢၤလၢအပူၤကွံာ်န့ၣ်ဒီး တၢ်ကရၢကရိခဲလၢာ် 13 ခါ လၢအမၤစၢၤဝဲဒၣ်ပှၤဒဲကဝီၤဖိတနံၣ်ဘၣ်တနံၣ်န့ၣ် အကကွဲၢ် 1500 လၢစ့ယိၤ လၢ RC န့ၣ် ဒိးန့ၢ်ဘၣ်ဝဲဒၣ်အကကွဲၢ် 500 လၢ TBC အကကွဲၢ် 800 တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ခီဖျိလၢအမဲရကၤတၢ်ပတုာ်ကွံာ်ဒၣ်တၢ်မၤစၢၤန့ၣ် IRC န့ၣ် အတၢ်မၤစၢၤအိၣ်တ့ၢ်က့ၤထဲ 14 ကကွဲၢ် လၢတလါအတီၢ်ပူၤန့ၣ်လီၤ. အဃိသတးဒီး အသုဝဲဘၣ်ကွၢ်ထွဲဝဲဒၣ် တၢ်အိၣ်ဆူၣ်အိၣ်ချ့ ဝံၤဘျီန့ၣ် မ့မ့ၢ်လၢ TBC တခီန့ၣ်ဒီး အတၢ်အိၣ်တ့ၢ်က့ၤအကကွဲၢ် 40 လၢဘၣ်ကွၢ်ထွဲဝဲဒၣ်တၢ်အီၣ်တၢ်အီ တလါန့ၣ် တဲဝဲဒၣ်လီၤတဲာ်ဘၣ်ဝဲဒၣ်လၢစ့ယိၤ 54 ကကွဲၢ်န့ၣ်လီၤ. TBC န့ၣ် လၢတၢ်အီၣ်တၢ်အီ, မ့မ့ၢ်လၢ IRC န့ၣ် လၢတၢ်အိၣ်ဆူၣ်အိၣ်ချ့တကပၤန့ၣ်လီၤ. လၢအကကွဲၢ်ဒီဒူၣ်ညါန့ၣ်ဒီး န့ၢ်က့ၤဝဲဒၣ်ထဲတလါန့ၣ် 54 ကကွဲၢ်လီၤ. ဒီးဒဲကဝီၤ အဝဲဒၣ်ခွံဖျၢၣ် ဘၣ်တၢ်န့ၣ်ဒုး ပှၤတဘၣ်ဂီၢ်ထီၣ်ထီၣ်ဘၣ်တၢ်အံၤ ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါနီၤ TBC အပှၤအခၢၣ်စးပာ်ဖျါထီၣ်ဝဲဒၣ်ဒီး ကမံးတံာ် လၢယိၤတကပၤ တဲဝဲဒၣ်လၢ TBC ဒိးန့ၢ်ဘၣ်ဝဲဒၣ်တၢ်မၤစၢၤအကကွဲၢ် 800 လၢတနံၣ်, တနံၣ်န့ၣ် အကကွဲၢ် 800 အသုဝဲသ့ၣ်တဖၣ်န့ၣ် ဘၣ်သူဝဲဒၣ်တၢ်အီၣ်တၢ်အီ တၢ်အိၣ်တၢ်ဆိးအလီၢ် และการบริหารจัดการ มาจากสหรัฐ 60% စ့အကကွဲၢ် 800 န့ၣ် န့ၢ်ဝဲဒၣ်လၢအမဲရကၤ မျးကယၤ 60 လၢအဂုၤအဂၤသ့ၣ်တဖၣ်န့ၣ်ဒီး န့ၢ်က့ၤဝဲဒၣ်လၢ UK လၢ Australia ဒီးလၢ New Zealand ခဲခါအံၤခီန့ၣ်ဒီး ဒိးန့ၢ်ဘၣ်က့ၤဝဲဒၣ်တလါန့ၣ် အကကွဲၢ် 40 တဲဝဲဒၣ်ကကန့ၣ် လၢတလါအတီၢ်ပူၤ လၢကဘၣ်ကွၢ်ထွဲဝဲဒၣ်တၢ်အီၣ်တၢ်အီ ဒီးတၢ်သူတၢ်သွဲလၢအဂၤသ့ၣ်တဖၣ် အဃိသတးဒီးန့ၣ် လါ July 31 သီ တၢ်မၤစၢၤသ့ၣ်တဖၣ်န့ၣ်ဒီး လၢအမဲရကၤဆှၢဃီၤဝဲဒၣ်န့ၣ် ကအိၣ်တ့ၢ်က့ၤဝဲဒၣ် 0 ဘၣ် အဃိသတးဒီးန့ၣ် တၢ်ဖံးစၢၤမၤစၢၤသ့ၣ်တဖၣ် လဲၤတရံးအသးမ့ၢ်တၢ်လၢအကီဒိၣ်မး တဲ จะจัดสรรงบประมาณภายในองค์กร 4 ล้านบาทต่อเดือน สำหรับกลุ่มเปราะบางที่สุด ประมาณ 15% ของประชากรทั้งหมด ဘၣ်ဆၣ်သနာ်က့ဒီး တဲဝဲစ့လၢအအိၣ်တ့ၢ်က့ၤသ့ၣ်တဖၣ်လၢဒိးန့ၢ်ဘၣ်က့ၤဝဲဒၣ် တၢ်ဆံးတၢ်စှၤ လၢကီၢ်လၢ UK လၢ Australia New Zealand မၤစၢၤဒံးဝဲန့ၣ် မၤစၢၤဒံးဒၣ်တၢ်လီၤ. မ့မ့ၢ်လၢအမဲရကၤတၢ်န့ၣ်ဒုး တအိၣ်လၢၤဘၣ် အိၣ်တ့ၢ်က့ၤထဲအဝဲ UK Australia New Zealand လၢအမၤစၢၤတ့ၢ်လံဝဲန့ၣ်ဒီး ကမၤစၢၤဝဲဒၣ်ဒ်န့ၣ် တလါန့ၣ် ကအိၣ်တ့ၢ်က့ၤဒၣ်တၢ်ထဲ 4 ကကွဲၢ်လီၤ. အဃိသတးဒီးန့ၣ်ဒီး စ့တလါ 4 ကကွဲၢ်န့ၣ်ဒီး အဝဲ ပာ်ဖျါထီၣ်ဝဲဒၣ် TBC မ့ၢ် ပာ်ဖျါထီၣ်ဝဲဒၣ်လၢ ကကွၢ်ထွဲက့ၤဝဲဒၣ်ပှၤလၢ V ဒီး VL သ့ၣ်တဖၣ် ခဲလၢာ်န့ၣ် မ့ၢ်ဒၣ်ပှၤမျးကယၤ 15 လၢဒဲကဝီၤအပူၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အခီပညီန့ၣ် ပှၤအဂၤ 100 န့ၣ် ပှၤအဂၤ 100 န့ၣ်ဒီး ကဒိးဘၣ်တၢ်ကွၢ်ထွဲက့ၤဝဲဒၣ် V ဒီး VL န့ၣ် ကအိၣ်တ့ၢ်ကဒါတၢ်ထဲပှၤ 15 ဂၤလီၤ. ပှၤ 15 ဂၤလီၤ. ပှၤ 85 ဂၤလၢပကိးဝဲဒၣ် standard န့ၣ် ပှၤသ့ၣ်တဖၣ်န့ၣ်ဒုး အစက့ဖၠးလံ. အဝဲန့ၣ် မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တခါ လၢပှၤ standard သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီးပှၤဒဲကဝီၤ တဝီညါအံၤန့ၣ်ဒီး ဘၣ်ဃးလၢ MWG တကပၤ အတၢ်ပာ်ဖျါန့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.